Hello hello ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ လၢတၢ်လီၢ်ကိးပူၤဒဲး ဒီပုၢ်ဝဲၢ် ထံၣ်လိာ်ကဒီးသးလၢ Karen Knowledge Talk တနံၤညါအံၤ လၢလါမၤရှး 8 သီ 2022 န့ၣ်လီၤ. ဒီပုၢ်ဝဲၢ်လၢအကွၢ်ဝဲဒၣ်ယ live ခဲအံၤန့ၣ် ဝံသးစူၤနီၤ, သုကွၢ်ယၤမ့ၢ် share မ့ၢ်သီၣ်မ့ၢ် share ဖျါမ့ၢ် share န့ၣ် တဲကျၢၤယၤလၢ clear တဖျၢၣ်နီၤ. ယမၤ ယတဲတၢ်ဝံၤမကုာ်တဘျီနီၤ, ယတဲပသံတၢ်န့ၣ်နီၤ, ယတဲတဲလၢယ internet လီၤမၢ်လီၤပံာ်လၢတၢ်မၤတကတၢၢ်ဘၣ်နီၤ, ယတဲဝဲဒၣ် Russia ဒီး Ukraine အဂ့ၢ်န့ၣ် အဃိသတးန့ၣ် ယဘၣ်က့ၤတဲဒီးသီတဝီလီၤ. ဘၣ်မနုၤဃိလဲၣ် ယတၢ်ဂီၤမူတဘဲးန့ၣ် အဝဲအခီပညီတအိၣ်လၢၤဘၣ်, ယဘၣ်က့ၤမၤသီတဝီ နာ်က့တၢ်တဘဲးညါအံၤန့ၣ် ယကတဲဝဲဒၣ်မ့တမ့ၢ်တဲမီအဂ့ၢ် update အသးဒ်ယပာ်လီၤဝဲဒၣ် တၢ်ဂ့ၢ်ခိၣ်တီအသိးန့ၣ်လီၤ. အဃိန့ၣ် ခဲခဲအံၤယထံၣ်ပှၤကညီကွၢ်ယၤအိၣ်ဝဲဒၣ်ခံဂၤသၢဂၤ ဆိဒီး ဝံသးစူၤ ကွဲးန့ၢ်ယၤလၢ clear နီၤ, မ့ၢ် share န့ၣ် မ့ၢ်တ share ဘၣ်ဟီဒ် not clear ဒ်သိးယကဆဲးလဲၤလၢဆူမဲာ်ညါနီၤ. မ့တမ့ၢ်ဘၣ်ဒီး ယတဲဒၣ်လဲၤလူ ယတဲတဲအကတၢၢ်လီၤ ကဲတၢ်ကလီကလီဒ်သိးမုၢ်ကဂၤန့ၣ်နီၤ, ကဲထီၣ်တၢ်နီတမံၤလၢၤဘၣ်. အဃိသတးန့ၣ် ဝံသးစူၤတဲကျၢၤယၤတဂၤဂၤဒီး ယကလဲၤဝဲဒၣ်လၢယတၢ်ဂ့ၢ်တၢ်ကျိၤ ပှၤအါဂၤအိၣ်ခိးကွၢ်ဝဲဒၣ်တဲမီအတၢ်ဂ့ၢ် update သးန့ၣ်လီၤ. မ့ၢ်ယ internet share ဧါ တ share ဝံသးစူၤတဲကျၢၤယၤတဂၤဂၤမး, ဒ်သိးယကလဲၤဆူမဲာ်ညါအဂီၢ်န့ၣ်လီၤ. အဆဲလီၤ okay တၢ်ဘျုးလီၤ thank you နီၤ, တၢ်ဘျုးလီၤ စီယူၤ လၢနတဲကျၢၤယၤန့ၣ်လီၤ. အဃိန့ၣ် မ့ၢ် share န့ၣ် ယကလဲၤဒီးလၢဆူမဲာ်ညါန့ၣ်လီၤ. ပှၤယတဲဒၣ်ခီခီ ယဘၣ်ပျံၤတၢ်ခီ ယဘၣ်ယတၢ်ယ internet ကလီၤပံၤကလီၤဟါမၢ်ဒီးလီၤနီၤ. ယကတဲဝဲဒၣ် တဲမိနံၣ်ဒါ အတၢ်ဂ့ၢ်ပိာ်ထွဲ တနံၤညါအံၤ လါမၤရှးလၢပအိၣ် ဘၣ်ဆၣ်သနာ်က့လၢနခီပၤန့ၣ် 9 သီလံ, ဘၣ်ဆၣ်သနာ်က့န့ၣ် လၢလါမၤရှးလၢယိၤကီၢ်တခီပၤန့ၣ် လါမၤရှး 8 သီ 2022 န့ၣ် အကဲဝဲဒၣ် ပလံးလၢ ပလံးနီၤ ပၢၤကီၢ် ပၢၤကီၢ်လၢအ ပၢၤကီၢ်လၢအမၤဝဲဒၣ်တဲမိအ case တဂၤအံၤ မဟါတနံၤန့ၣ် အဝဲသ့ၣ်အိၣ်ဖှိၣ်ဝဲဒၣ်လၢ ပလံးရူဖးဒိၣ်အပူၤ တဲသကိးဝဲဒၣ် ယကိးအမံၤတဘၣ်ဘၣ် ပလံးအိၣ်တဘျုးဂၤညါနီၤ, ယကတဲလီၤလၢပလံးလၢအကွၢ်ဝဲဒၣ် အဟံးဝဲဒၣ်တဲမိအ case မၤဝဲဒၣ် case တခါအံၤ တဒူၣ်န့ၣ် ဟံးအသၢဂၤအိၣ်ဖှိၣ်ဝဲဒၣ် မဟါကၢလၢယိၤကီၢ်ကၠီၣ်တဲၣ်ကီၢ်န့ၣ် တံာ်တာ်ဝဲဒၣ် 3 နၣ်ရံၣ် တဲတၢ်ဂ့ၢ်မနုၤလဲၣ် ယကတဲပၠးသုတစဲးဖိန့ၣ်လီၤ. တၢ်ထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့နီၤ, တဲမိန့ၣ် အသံဝံၤလီၢ်ခံန့ၣ် ပှဲၤထီၣ်ဝဲဒၣ် 2 နွံလံ တၢ်တပာ်လီၤအီၤအကၠိၣ်ဒံးဘၣ်နီၤ, တၢ်ဂဲၤပျုၢ်ဂဲၤဆှးဝဲဒၣ်လၢအကၠိၣ်အတၢ်ဂ့ၢ်ဖီခိၣ် အတၢ်သံတၢ်ဂ့ၢ်ဖီခိၣ်န့ၣ် ပှၤအါဂၤဂုာ်ကျဲးစၢးဝဲဒၣ်လၢတဲမိအ case တခါအံၤနီၤ. အဃိသတးန့ၣ် ဒီပုၢ်ဝဲၢ် case တခါအံၤန့ၣ်န့ၣ် ပှၤအါဂၤဂဲၤပျုၢ်ဂဲၤဆှးဒီး ပှၤဆိကမိၣ်လၢတၢ်မုၢ်လၢ်အိၣ်နီၤ, ယတဲသုလိၤလိၤလီၤနီၤ, တၢ်အိၣ်ဖှိၣ်ဝဲဒၣ်ဖဲအဝဲသ့ၣ်အိၣ်ဖှိၣ်ဝဲဒၣ်မဟါကၢန့ၣ် တဲတၢ်ဂ့ၢ်သ့ၣ်တဖၣ်န့ၣ် သးတဟီၣ်တပီၢ်အိၣ်ဘၣ်နီၤ, သးလီၤစၢ်သးတဆူၣ်လၢၤဘၣ် ဒီပုၢ်ဝဲၢ်, တဲဝဲဒၣ်ဒ်အံၤ ပလံးန့ၣ် စးထီၣ်လၢတၢ်ကဲထီၣ်သးဝံၤန့ၣ်နီၤ ဟးထၢဖှိၣ်ဝဲဒၣ်တၢ်အုၣ်ကီၤသးနီၤ, camera န့ၣ် အဖျၢၣ် 60 camera စံးတၢ်န့ၣ် CCTV လၢပှၤ ယဲ CCTV camera လၢအ record တၢ်ကျဲပိာ်ကျဲပာ်ထံကျိကၢၢ်ခိၣ် ကယဲၢ်မ့ၢ် camera လၢအအိၣ်န့ၣ်နီၤ, အဝဲဒၣ်အိၣ်ဝဲဒၣ်အဖျၢၣ် 60 အဝဲလဲၤဟံးဝဲဒၣ်တၢ်အုၣ်ကီၤသးနီၤ, ခဲလၢာ်ခဲဆ့နီၤ, စးထီၣ်လၢချံတဘ့ၣ်န့ၣ် လဲၤတၢ်တဆီဆီ ကျဲတကတၢၢ်တၢၢ်ယၢ်ပာ်ယၢ်ပာ် ထံဝၣ်ကီၢ်ယၢ်ပာ်ယၢ်ပာ်န့ၣ် camera ဖျၢၣ် 60 ပလံးန့ၢ်ဝဲဒၣ်တၢ်အုၣ်ကီၤသး ဖဲဖဲန့ၣ်နီၤ, ခီပညီအဝဲသ့ၣ်ပာ်ဖှိၣ်တၢ်အုၣ်ကီၤသးမ့ၢ်နီၤ, လၢခံဝဲက့ၤထိၣ်ဝဲဒၣ်ဆၢထီၣ်ကလဲၣ်, ဘီဒီးပှၤကညီလၢအသံကွၢ်ဝဲဒၣ်ဒ်သိးပှၤထံၣ်တၢ်မ့ၢ်ဂ့ၤ ပှၤမၤစၢၤတၢ်မ့ၢ်ဂ့ၤ ပှၤဘၣ်ထွဲမ့ၢ်ဂ့ၤ မနုၤအမတၤ စူးပံၤပိာ်ပာ် ပှၤအိၣ်ဝဲဒၣ် 77 ဂၤနီၤ, ပှၤအိၣ်ဝဲဒၣ် 77 ဂၤလၢ အဝဲဒၣ်န့ၣ် ဘၣ်တၢ်သံကွၢ်သံဒိးအီၤနီၤ, တဲတဂၤဟဲထီၣ်တမျိုး တဲတဂၤဟဲထီၣ်တမျိုးလီၤ, ပလံးနာ်က့ ဘၣ်ဒီးမၤ case မ့တမ့ၢ်ပှၤ professional ဘၣ်တၢ်ကကီယဲနီၤ, အဃိသတးန့ၣ် မ့မ့ၢ်လၢ video clip လၢအဝဲဒၣ်ပှၤ ဒ်သိးလၢအဒိးန့ၢ်ဘၣ်ဝဲန့ၣ် အတတဲဘၣ်မ့ၢ် video clip သ့ၣ်တဖၣ်န့ၣ် ဒီး တၢ်ဂီၤမူအကဒါသ့ၣ်တဖၣ်န့ၣ် န့ၢ်ဝဲဒၣ်အကဒါ 20 တဲဝဲဒၣ်, တၢ်ဂီၤမူသ့ၣ်တဖၣ်န့ၣ် တၢ်ဂီၤမူအကဒါ 20 အကျါန့ၣ် တဲဝဲဒၣ် အကဲဘျုးအိၣ်တနီၤ အကဲဘျုးအိၣ်တနီၤဒၣ် ခီပညီတအိၣ်ဘၣ်အိၣ်တနီၤနီၤ, အဃိသတးန့ၣ် တၢ်ဂ့ၢ်န့ၣ် ကဲဝဲဒၣ်ယဲန့ၣ်နီၤ, မၤလဲၤမၤက့ၤန့ၣ် တဲဝဲဒၣ် တၢ်ဂ့ၢ်လၢတၢ်က့ၤပာ်ဖှိၣ်အခဲလၢာ်ခဲဆ့န့ၣ် ပလံးတဲဝဲဒၣ်ဒ်လဲၣ် လီၤလီၤဆဲးဆဲးခဲအံၤန့ၣ် ပဘၣ်အိၣ်ခိးဝဲဒၣ် တၢ်အုၣ်ကီၤသးအကတၢၢ်တခါလၢတၢ်ကမၤကွၢ်ဝဲဒၣ် တဲမိအ body န့ၣ် အသီတဘျီလၢ နံၣ်တံၤဝဲဒၣ်စးနီၤ လၢတၢ်ဆါဟံၣ်န့ၣ် ပှၤကက့ၤကွဲးကဒါအသီတဘျီ, ပှၤအဲၣ်ဒိးသ့ၣ်ညါလၢအသံန့ၣ် မ့ၢ်အသံလၢ ခီပညီ အသံဝံၤမးအလီၤတဲာ်လဲၣ် အလီၤတဲာ်မးအသံလဲၣ်နီၤ ပကမၤလီၤတံၢ်ဝဲတၢ်တခါန့ၣ် ဘီဒုး တၢ်သ့ၣ်တဖၣ်န့ၣ် ဖီခိၣ်န့ၣ် ပကဘၣ်အိၣ်ခိးဝဲဒၣ်ဆၢန့ၣ် တနွံနီၤ တနွံစၢၤလီၤလၢခဲကနွံန့ၣ် ပဘၣ်အိၣ်ခိးဒီးခဲကနွံတၢ်ဆၢကဟဲထီၣ်ကလဲၣ် မ့မ့ၢ်လီၤလီၤဆဲးဆဲးခဲလၢအဝဲသ့ၣ်ပလံးမ့ၢ်နီၤ ပၢၤကီၢ်သ့ၣ်တဖၣ်ထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤအဆၢကတီၢ်န့ၣ် ခီဖျိလၢတၢ်ပတဲတ့ၢ်မးလၢထံကီၢ်ဒီး အဝဲသ့ၣ်မၤဝဲဒၣ်လၢ ဘၣ်လီတၢ်သိၣ်တၢ်သီလၢပှၤစဲအ့ၣ်ဖိအကျိၤမ့ၢ်နီၤ အဃိသတးန့ၣ် န့ၢ်ဝဲဒၣ်တၢ်အုၣ်ကီၤသးလၢ CCT နီၤ camera မ့ၢ်ဂ့ၤဒီးပှၤသံကွၢ်ဝဲဒၣ်ပှၤကိာ်ပူၤ 77 ဆူန့ၣ်နီၤ ခဲလၢာ်ခဲဆ့ပၣ်ဃုာ်ဒီးပှၤအိၣ်လၢချံပူၤသ့ၣ်တဖၣ်န့ၣ် ပှၤထံၣ်ဒၣ်မ့ၢ်ဂ့ၤ မနုၤမတၤမ့ၢ်ဂ့ၤနီၤ ပှၤ 77 ဂၤလၢဘၣ်ထွဲဘၣ်ဃးဖဲန့ၣ် ပှၤသံကွၢ်န့ၣ် ဘၣ်ဒုဒီး တၢ်ဂီၤမူအကဒါလၢန့ၢ်ဝဲသ့ၣ်တဖၣ် တၢ်ခဲလၢာ်ခဲဆ့အဖီခိၣ်န့ၣ် တဝဲဒၣ်အတၢ်ဂ့ၢ်န့ၣ် တဝဲဒၣ် တဲဝဲကလဲၣ်သ့ၣ်ညါ ပှၤလၢအတၢ်ကမၣ်အိၣ်န့ၣ် မ့ၢ်ဒၣ်ပှၤခံဂၤလီၤ တဝဲဒၣ် ပှၤခံဂၤန့ၣ်မ့ၢ်ဒၣ်အိၣ် Robert ဒီး Paul တၢ်ပိာ်ခွါခံဂၤန့ၣ် အတၢ်ကမၣ်အိၣ်ဒ်လဲၣ်ကနၣ်နီၤ တၢ်ကမၣ်န့ၣ် မၤတဒိၣ်ဘၣ်နီၤ ကနၣ်လၢယတဲဘၣ်သု တၢ်ကမၣ်န့ၣ် တၢတထံၣ်န့ၣ် တဝဲဒၣ် Robert ယါ Robert န့ၣ် တနီၣ်ချံဘၣ် နီၣ်ချံတသ့ဘၣ်မ့ၢ်ဧါ နီၣ်ချံတသ့ဘၣ် အဲၣ်ဒိးနီၣ်ချံ ခီဖျိလၢအဝဲနာ်လီၤအီၣ်သးအုး စၢ်စဝါအုး နီၣ်ဝဲ တၢ်ခီပညီချံဒီး နကနီၣ်ဒ်သိးကါလီၤဒီး အဝဲချံဒိၣ်နီၤ ပှၤနီၣ်ကဲမ့ၢ်နီၤ ပှၤနီၣ်ဒ်သိးကါကဲမ့ၢ်န့ၣ် ပှၤနီၣ်ဝဲဒ်သိးလၢပြးမးမ့ၢ်နီၤ လၢအတၢ်နာ်လၢသးဖီခိၣ်ဒီး အဝဲဒၣ်နီၣ်ဝဲဒၣ်အတၢ်ချ့န့ၣ် ပဲာ်နီၣ်နီၤ ကိးဝဲဒၣ်ပဲာ်နီၣ်အံၤနၢ်တပၢၢ်ဘၣ် ဘျီဒ်န့ၣ် တဲဝဲဒၣ်တဲမိၢ်န့ၣ် ဘၣ်လၢဆံၣ်ဆါလၢချံခံ ဘျီဒ်ဒီး အကဆၢထၢၣ်ဒီးအလီၤတဲာ်န့ၣ်လီၤ တဲဝဲဒၣ်ဒ်န့ၣ် တၢ်ဂ့ၢ်တခါန့ၣ် ခီဖျိသးလၢအဝဲဒၣ်နာ်န့ၢ်လီၤအသးပြးမးမ့ၢ်နီၤ ဘျီဒ်ဒီး အတနီၣ်ဘၣ်ချံနီတဘျီက့ဘၣ် အဃိန့ၣ် လၢတၢ်နာ်န့ၢ်လီၤသးအဖီခိၣ်ဒီးနီၣ်ဝဲဒီး ဒုးကဲထီၣ်ပှၤသံနီၤ တဲမိၢ်န့ၣ်သံဝဲဒၣ်န့ၣ်လီၤ. ခံထံၣ်တထံၣ်န့ၣ် အဝဲဒၣ်ချံန့ၣ် ချံန့ၣ် အ insurance အလၢာ်မ့ၢ် insurance တအိၣ်ဘၣ် ချံတဘ့ၣ်န့ၣ် ဘၣ်အတၢ်အိၣ်နာ်က့ တၢ်လၢာ်တလဲၤဆဲးမၤဝဲဘၣ်ယမ့ၢ်နီၤ တဲသ့မးလၢ insurance တအိၣ်ဘၣ်ယန့ၣ်မ့ၢ်နီၤ သၢထံၣ်တထံၣ်န့ၣ် နီၣ်ချံတဂၤဃီလၢပီဂၤန့ၣ်မ့ၢ် ပီဂၤနာ်က့ အချံကစၢ်မ့ၢ်နီၤ အနီၣ်ချံန့ၣ် အ driver license တအိၣ်ဘၣ် အတၢ်ကမၣ်န့ၣ် အိၣ်တၢ်သၢထံၣ်န့ၣ်လီၤ. အဃိန့ၣ်န့ၣ် တဲလဲၤတဲက့ၤန့ၣ် တဲမိၢ်အတၢ်သံ အဲၣ်ဒိးကနၣ်လီၤအဃိန့ၣ် တၢ်တခါအံၤန့ၣ် ပဆိကမိၣ်ပာ်စၢၤလၢခီၣ်ထံးလံနာ်က့ ခဲခဲအီၤလၢ အဝဲသ့ၣ်တၢ်အိၣ်ဖှိၣ်ပူၤတဲဝဲဒၣ်ဒ်န့ၣ်နာ်က့န့ၣ် ဘၣ်အိၣ်ဃိးဒ်လၢအကတၢၢ် case န့ၣ် အတ close ဒံးဘၣ်နီၤ case န့ၣ် က close ဝဲဒၣ်ဖဲလၢ ပှၤမ့ၢ်န့ၢ်က့ၤဝဲဒၣ်တၢ်စံးဆၢလၢတဲမိၢ် ပှၤမၤကွၢ်ခံဘျီဘျီဝံၤလီၢ်ခံ ခဲကအုးတနွံန့ၣ် ပကန့ၢ်ဘၣ်က့ၤတၢ်စံးဆၢဒီး အဝဲသ့ၣ်က close ဝဲဒၣ် case န့ၣ်လီၤ. ပှၤလၢအမၤကမၣ်တၢ်ခံဂၤန့ၣ် တၢ်ကမၣ်အိၣ်ဒၣ်သၢထံၣ်န့ၣ် မ့ၢ်တဲယိန့ၣ် တမ့ၢ်တၢ်ကမၣ်လၢအဃၢဘၣ် တၢ်ကမၣ်သ့ၣ်တဖၣ်န့ၣ် မ့ၢ်တၢ်ကမၣ်မုၢ်ဆ့ၣ်မုၢ်ဂီၤလီၤနီၤ. ဖဲလၢပှၤအါဂၤဆိကမိၣ်ဝဲဒၣ်တၢ်အံၤန့ၣ် မ့ၢ် murder လီၤ မ့ၢ်ဒၣ်တၢ်မၤသံဆူၣ်မၤသံကၠီၤန့ၣ် တၢ်ကူၣ်အၢကူၣ်သီပှၤပိာ်မုၣ်လီၤ. ပှၤအါဂၤထံၣ်ဝဲဆိကမိၣ်ဖဲန့ၣ် ခဲခဲန့ၣ် ပလံၤမၤဝဲဒ်လဲၣ် ပလံၤတဲဝဲဒၣ် ခီဖျိလၢတၢ်အုၣ်ကီၤသးဖီခိၣ်အဖီခိၣ်န့ၣ်မ့ၢ် တၢ်လၢပှၤတဲဝဲဒ်အံၤဒ်န့ၣ်န့ၣ် မ့ၢ်တၢ်ကလီကလီလီၤမ့ၢ် ခီပညီ အတမ့ၢ်တၢ်လၢအလီၤတံၢ်ဘၣ်ဆိဒီး တၢ်လၢအလီၤတံၢ်န့ၣ် depend on လၢတၢ်အုၣ်ကီၤသးလၢ evidence လၢအဝဲသ့ၣ်ထၢန့ၢ်သ့ၣ်တဖၣ်န့ၣ် ဖီခိၣ်န့ၣ် တဲဝဲဒၣ်ဒ်န့ၣ်လီၤ. တဲဝဲဒၣ်လၢ တဲမိၢ်အတၢ်သံန့ၣ် တအါန့ၢ်ဒံး accident ဘၣ်နီၤ မ့ၢ်ဒၣ် accident လီၤ. မ့ၢ်တဲတဲတၢ်ဂ့ၢ်တခါအံၤဒီး အဝဲ မ့ၢ်တဲဝဲဒၣ်တဲမိၢ်အ accident ခါအံၤ တဲတဲမးတမုာ်လၢၤဘၣ်နီၤ တဲပှၤအါဂၤလၢဆိကမိၣ်နီၤ ပှၤလၢအထံၣ်ဝဲဒၣ် CCTV မ့ၢ်တၢ်ဂီၤမူအကဒါလၢပှၤ share ဝဲဒၣ် ပှၤ share ဝဲဒၣ်လၢ social media သ့ၣ်တဖၣ်န့ၣ်နီၤ အခီပညီတအိၣ်နီတမံၤလၢၤဘၣ်ခဲခဲန့ၣ် နထံၣ်တၢ်လီၤတဲာ် နထံၣ်ပှၤတၢၢ်လီၤတၢ် နထံၣ်မနုၤမတၤနာ်က့ ပှၤဂုာ်ကျဲးစၢးအါဂၤဖီခိၣ်န့ၣ် မ့ၢ်တၢ်ကလီလီၤလီၤ ခဲခဲအံၤန့ၣ်နီၤ အဝဲ ခီဖျိလၢတၢ်အုၣ်ကီၤလၢအန့ၢ်ဝဲဒၣ်ခဲခဲအံၤန့ၣ် အဆၢတဲာ်ဝဲကဲကဲန့ၣ်လံမ့ၢ်နီၤ ခီပညီတဲဝဲဒၣ်ပိၢ်စၢ်ကဲကဲန့ၣ် အိၣ်က့ၤတမံၤလၢလၢပကဘၣ်ခိးတၢ်စံးဆၢလၢ တဲမိၢ်အတၢ်သံဂၤန့ၣ်လီၤ. မ့ၢ်ဘၣ်ဃးလၢတၢ်အီၣ်သံအီၣ်မ့ၤ အနီၢ်ကီၢ်န့ၣ်နီၤ အဝဲဒၣ် ပှၤမၤကမၣ်တၢ် ကလဲၣ် ပှၤအိၣ်လၢချံပူၤအိၣ်တ့ၢ်ယဲၢ်ဂၤန့ၣ် ပှၤသံကွၢ်အဝဲသ့ၣ်တၢ်န့ၣ်ခံဘျီညါနီၤ ခံဘျီ စိဒီးတဲဝဲဒၣ်မ့ၢ် လၢခံန့ၣ် လၢအခီၣ်ထံးန့ၣ် အတတဲဝဲဘၣ်မ့ၢ်နီၤ လၢအီၣ်ဘံယါဝဲလၢအီဝဲ အိၣ်ဒီးဝၤကိဝၤခွးတၢၢ်လီၤ တတဲဘၣ်နီၤ တုၤလၢပှၤထံၣ်ဝဲဒၣ် လၢပှၤကွၢ်ဝဲဒၣ် CCTV ဖျါထီၣ်မနုၤလၢပှၤက့ၤစံးက့ၤဒၣ်သီတဘျီ မ့ၢ်တၢၢ်လီၤ တဲဝဲဒၣ် တၢၢ်လီၤသပှၢ်ကတၢၢ်နီၤ တၢၢ်လီၤသပှၢ်ကတၢၢ် တၢၢ်လီၤလၢပှၤဘၣ်လဲၤယူၤကွၢ်က့ၤယါနီၤ ပှၤလဲၤယူၤကွၢ်ဖီခိၣ်န့ၣ် တဲဝဲဒၣ် တထံၣ် alcohol တထံၣ် ယါစတံး တထံၣ်ဝဲဒၣ် drug နီတမံၤဘၣ် တဲဝဲဒၣ် တၢ်ကမၣ်န့ၣ် drug မးတပာ်ဘၣ်နီၤ အတၢ်ကမၣ်အကျါန့ၣ်န့ၣ် ပှၤအီသံး drug driving မးတပာ်ဘၣ် မ့ၢ်တဲန့ၣ်နီၤ အဃိသတးန့ၣ် တၢ်န့ၣ် သုဆိကမိၣ်လၢဖးယံာ်လံနီၤ အတၢ်ကမၣ်န့ၣ် အိၣ်တၢ်သၢထံၣ်န့ၣ် drug driving မးတပာ်ဘၣ်နီၤ အီၣ်ပၠးတသံးလၢချံပူၤန့ၣ် တပာ်ဘၣ်နီၤ ပှၤထံၣ်ပှဲၤမဲာ်လၢ camera ပူၤလၢနာ်က့န့ၣ် အဝဲဒၣ်တၢ်တမၤစၢၤတၢ်နီတမံၤလၢၤဘၣ် ဒီပုၢ်ဝဲၢ်နီၤ အဃိသတးန့ၣ် မ့ၢ်တဲလၢလိၤလိၤဒီး မ့ၢ်တဲလၢပှၤကနၣ်တမုာ်ဘၣ် ပှၤကနၣ်ဆါသးအီၤဒ်န့ၣ် ပှၤလၢအတထံၣ်ဝဲဒၣ် ပှၤလၢအတထံၣ်ဝဲဒၣ် CCTV ပှၤလၢအတထံၣ်ဝဲဒၣ် CCTV အတၢ်ဂီၤမူပှၤ share ဝဲဒၣ်တဖၣ်မ့ၢ်ဂ့ၤ ပှၤလၢအတနၢ်ဟူဝဲဒၣ်တၢ်တခါ တၢ်ကလုၢ်တခါဃီလၢ ဖဲလၢတဲမိၢ်အအီဝဲဒၣ် wine ဒီး အသးဝံၣ်တၢ်အိၣ်တခါယါ ဖဲဖဲန့ၣ်လီၤဒုန့ၣ် တၢ်ကလုၢ်ဟဲသီၣ်တခါလၢ အဖုအမါန့ၣ် အဖုအမါန့ၣ် ဟဲကၠီနတကိးလၢအံၤ ဟဲကၠီနတကိးလၢအံၤန့ၣ်မ့ၢ်နီၤ ယကနၣ်ယနၢ်ဟူမ့ၢ် ပှၤကညီနီၤတဲတနၢ်ဟူဘၣ် တမ့ၢ်ဘၣ်တဝဲ အဃိန့ၣ် ပှၤလၢအတနၢ်ဟူတၢ်ဒီး ပှၤလၢအတထံၣ်ဝဲဒၣ် camera သ့ၣ်တဖၣ်န့ၣ် မ့ၢ်ဒၣ်ပှၤမဲာ်ဘျီၣ်ဒီးပှၤနၢ်တအၢလီၤနီၤ ယဆိကမိၣ် အဃိသတးန့ၣ် သုဆိကမိၣ်က့ၤ ပှၤလၢအကဆၢတဲာ်ဝဲဒၣ် case အကတၢၢ်န့ၣ် မ့ၢ်ပှၤဒ်လဲၣ် သုကဆိကမိၣ်ဝဲဒၣ်မ့ၢ်ပှၤလၢအမဲာ်ဘျီၣ်အနၢ်တအၢဧါ တမ့ၢ်ပှၤမဲာ်ဘျီၣ်ပှၤနၢ်တအၢဘၣ်လီၤနီၤ အဃိသတးန့ၣ် တဲဝဲဒၣ်လၢ video clip သ့ၣ်တဖၣ်န့ၣ် တဲဝဲဒၣ် သူအီၤတသ့ဘၣ် မ့ၢ်တဲဝဲဒၣ်ယဲန့ၣ် ပိၢ်စၢ်ယဲန့ၣ် မ့ၢ်အဃိန့ၣ် လီၤသးဆါဒိၣ်မးနီၤ ပသးဘၣ်ဒိ ပှၤကိးဂၤဒဲးသးဘၣ်ဒိလီၤ ယဆိကမိၣ်လၢပှၤလၢအမ့ၢ်ကနၣ်အိၣ်ခိးကွၢ်ဝဲဒၣ်တဲမိၢ်အတၢ်ကစီၣ်တခါအံၤဒုး ခဲခဲအံၤန့ၣ် ပတဲလၢ case တ close ဒံးဘၣ်နီၤ ဘၣ်ဆၣ်သနာ်က့ ဖဲတၢ်အိၣ်ဖှိၣ်မဟါတနံၤလီၤ အဝဲသ့ၣ်တဲဝဲ ပလံၤဟဲလီၤတဲဝဲလၢ ယတဲတၢ်တခါအံၤမ့ၢ်ဝံၤန့ၣ် တၢ်ဂီၤမူအလံာ်ခါန့ၣ် ယက share က့ၤလၢယတၢ်ဂီၤမူဖီလာ် ဖဲန့ၣ်သုလဲၤကွၢ်က့ၤ ပှၤလၢနၢ်ပၢၢ်ယိာ်န့ၣ် သုကနၣ်က့ၤသုဒွးဘၣ်လီၤနီၤ အဃိန့ၣ် တဲဝဲဒၣ်ဒ်န့ၣ်နီၤ ပလံၤတဲဝဲဒၣ်န့ၣ်အဃိန့ၣ် အဝဲခိၣ်ရိဘၢန့ၣ် တဲဝဲဒၣ် ပှၤခံဂၤန့ၣ် မ့ၢ်ပှၤစ့အိၣ်နီၤ ပှၤသထ့အဖိ သထ့ကစၢ်နီၤကစၢ်နီၤ အဃိသတးန့ၣ် တဲဝဲဒၣ် အတၢ်ကမၣ်န့ၣ် မ့ၢ်တဲတၢ်ကမၣ်တဃၢယံၣ်ဘၣ် ပကါတိနီၤ တၢ်လၢပကါတိန့ၣ် ဒ်သိးလၢပှၤလဲၤထုးထီၣ်ဆိပှၤကနၤနီၤ အဝဲကဲနဟ့ၣ်လီၤစ့လီၤ နကစၢ်နဟးလီၤမး နက့ နတၢ်ဂ့ၢ်အီၤတဝံၤဒံးဘၣ်ကစၢ်န့ၣ် အဖိစၢ်ယံၤန့ၣ် နက့နဟး ကလဲၤကၤန့ၢ်ဝဲဒၣ်တၢ်ဘီနီၤ ကလဲၤကၤတၢ်ဘီ ကလဲၤကဲန့ၢ်ဝဲသီခါလၢတဲမိၢ် တဲမိၢ်တၢ်သံလီၤ တဲမိၢ်ဒီးကဲပှၤခရံာ်ဖိ အဃိန့ၣ်န့ၣ် အတၢ်န့ၣ်ကလဲၤဒွးတဘၣ်လၢၤဘၣ်နီၤ အဃိသတးန့ၣ် အဝဲဃ့ပျၢ်တၢ်ကမၣ်ဒီး သုနီၣ်ဘၣ်ဒီးအလၢအဖီၣ်ဟုၣ်လီၤသးတတဲမိၢ်အမိၢ်န့ၣ် တၢ်ဂ့ၢ်တၢ်ကျိၤန့ၣ် တဲတမုာ်လၢၤဘၣ် ယတဲဝံၤမဟါဝံၤလံနီၤ အဃိန့ၣ် အိၣ်ထဲတၢ်ဆါမဲာ်လီၤနီၤ အဃိန့ၣ် နဒုၣ်နဒါ နဒုၣ်ဒါတမ့ၢ်ဘၣ်ကဲပှၤလၢအမၤ ပှၤလၢ ကလဲၤအဒုးကဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢနဖိမုၣ်တဂၤသံန့ၣ် လဲၤဖီၣ်ဟုၣ်အီၤလၢ နပျၢ်န့ၢ်အတၢ်ကမၣ် 100% ခီဖျိလၢနမုၢ်လၢ်ဝဲဒၣ်စ့အကွဲၢ် 30 န့ၣ်လီၤ ယတဲလိၤလိၤလီၤ မုၢ်ဂၤရၤ ကနၣ်မုာ်တမုာ်သ့ၣ်ညါဘၣ်နီၤ အဃိသတးန့ၣ် No more Russia war. Russia န့ၣ် ယကတဲဟဲကအုမး ယတဲတၢ်ဟဲမ့ၢ်ဝံၤတကၠိၢ်ဖိ ယကတဲဘၣ် ယတဲမ့ၢ်ကအုတဘျီလံ နာ်က့ internet လီၤတဲာ်အဃိန့ၣ် ယဘၣ်တဲသီတဘျီလီၤ. အဃိန့ၣ် ဘၣ်ဃးလၢတဲမိၢ်တၢ်ဂ့ၢ်န့ၣ် ကန့ၣ်လီၤ ဒီပုၢ်ဝဲၢ် တလီၤသးမံဘၣ်နီၤ ခိၣ်ရိဘၢဒီးခူပီန့ၣ် တၢ်ကမၣ်န့ၣ် မ့ၢ်တၢ်ကမၣ်ဖုဖှံလီၤ တၢ်ကမၣ်သ့ၣ်တဖၣ်န့ၣ် ပှၤတပာ်တၢ်နီတမံၤဘၣ်. ယိၤမ့သမံလၢအမံၤဒိၣ်သၣ်ဒိၣ်ဒီတဂၤညါ ဘၣ်သံကလီကလီကွံာ်လၢအကတၢၢ်တၢၢ်န့ၣ် အ case န့ၣ် မ့ၢ်ဝဲဒၣ်လီၤလၢ accident လီၤ. သုဆိကမိၣ်ယဲလဲၣ် သုဆိကမိၣ်လၢ accident ဧါ သုဆိကမိၣ်ယဲလဲၣ် အဃိန့ၣ်န့ၣ် ယဲဒုး ယတနာ်လၢ accident ဘၣ်နီၤ အဃိန့ၣ်န့ၣ် ယနာ်ဒ်န့ၣ်လီၤ. ယတဲလၢခီၣ်ထံးလံ ယတဲထီဘိလီၤမ့ၢ်ဧါ အဝဲဒၣ်ထံကီၢ်တဘ့ၣ်တဘ့ၣ်တၢ်အိၣ်သးတဒ်သိးဘၣ်နီၤ တဘျီတခီၣ်န့ၣ် အဝဲဒၣ် နတမၤနၢၤတၢ်ဘၣ် နဃုတၢ်မ့ၢ်တၢ်တဲလိၤလိၤနာ်က့န့ၣ် ဖဲလၢ ပှၤကျိၣ်ဒိၣ်စ့ဒိၣ်ဒီးပှၤအိၣ်ဒီးလီၢ်ဒီးလၤသ့ၣ်တဖၣ်န့ၣ် အမ့ၢ်ကးဘၢဃာ်သးဘျီဒ်န့ၣ် နမၤတၢ်သ့နီတမံၤဘၣ် ဒီပုၢ်ဝဲၢ် တဲလိၤလိၤလီၤ. I'm good. ယကတဲခဲကအု Russia Ukraine ယကတဲကအုနီၤ အဃိန့ၣ် ပှၤကနၣ်တၢ်န့ၣ်အိၣ်ဒီး ပှၤကနၣ် Russia Ukraine အိၣ်တနီၤ ပှၤကနၣ်တဲမိၢ်အိၣ်တနီၤ အဃိန့ၣ် ဘၣ်တဲန့ၢ်အီၤနီၤ Russia Ukraine ယကတဲဟဲကအု ယတဲတၢ်ဟဲမ့ၢ်ဝံၤနီၤ အဃိသတးန့ၣ် ဒီပုၢ်ဝဲၢ် ယတဲ update န့ၢ်လီၤသးဘၣ်ဃးဒီး ပၢၤကီၢ်အတၢ်ကတိၤဟဲထီၣ်ဖျဲးလၢထးခိၣ် တဲဝဲသပှၢ်ကတၢၢ် link န့ၣ် အိၣ်ဖဲတၢ်ဂီၤမူဖီလာ် ယက share သုက့ၤကွၢ်က့ၤနီၤ သုမ့ၢ်တဲလၢယကးကိးန့ၣ် အဃိန့ၣ် က့ၤကွၢ်က့ၤဖဲဖဲန့ၣ်နီၤ တၢ်အိၣ်ဖှိၣ်မဟါဝဲသ့ၣ်တဲဝဲဒၣ်ဒ်န့ၣ်လီၤ. တၢ်အုၣ်ကီၤန့ၣ် အိၣ်ဒံးအကတၢၢ်တခါလၢကဘၣ်ခိးတဲမိၢ်အကၠိၣ် ပှၤကကွဲးအီၤသီတဘျီ ပှၤကစံးအီၤသီတဘျီ ကဟဲထီၣ်ဒ်လဲၣ်န့ၣ်လီၤ. တဲဖဲလဲၣ်တတဲန့ၣ် အကတၢၢ်န့ၣ်မ့ၢ်တၢ်နီတမံၤဘၣ် ဒီပုၢ်ဝဲၢ်နီၤ တဲဖဲလဲၣ်တဲန့ၣ် အကတၢၢ်န့ၣ် တမ့ၢ် happy ending ဘၣ်နီၤ အကတၢၢ်န့ၣ်ကဲလၢ money ending လီၤနီၤ ဒီပုၢ်ဝဲၢ် ကတၢၢ်တၢၢ်န့ၣ် ကတၢၢ်လၢစ့လီၤ. အဃိသတးန့ၣ် တမ့ၢ်တၢ်လၢလီၤသးမုာ်ဘၣ် ဒီပုၢ်ဝဲၢ် ဝံသးစူၤလီၤ ယ share န့ၢ်သုတၢ်ကစီၣ်လၢအတမုာ်ဘၣ် ပှၤအါဂၤန့ၣ် ဆိကမိၣ်လၢတၢ်ဂ့ၢ်ကဖျါထီၣ် တၢ်ဂ့ၢ်ကဖျါထီၣ် the truth will come နီၤ will come out မနုၤမတၤ အဃိန့ၣ် တၢ်မ့ၢ်တၢ်တီလၢသုဘၣ်သးထံၣ်န့ၣ် တၢ်မ့ၢ်တၢ်တီတခါန့ၣ်လီၤနီၤ. အဃိန့ၣ် တၢ်မ့ၢ်တၢ်တီတမၤနၢၤတၢ်ဘၣ်နီၤ. တၢ် video clip လၢတၢ်ဟးဃုန့ၢ်အီၤမ့ၢ်ဂ့ၤ CCTV လၢပန့ၣ် အဝဲဒၣ် အဝဲသ့ၣ်တဲဝဲဒၣ်လၢ တလူၤသူဘၣ်နီၤ မၤတသ့ဘၣ်. Evidence လၢဟးထၢန့ၢ်ဝဲ ဟးမၤကွၢ်ဝဲသ့ၣ်တဖၣ်န့ၣ် တဲဝဲဒၣ် alcohol တအိၣ်ဘၣ် drug တအိၣ်ဘၣ်နီၤ တၢ်သ့ၣ်တဖၣ်န့ၣ် လၢန့ၣ်ဃီဒုး လၢန့ၣ်ဒုးဝဲဒၣ် ပှၤစံးကွၢ်ခံဘျီတဲလၢအမ့ၢ် ဘၣ်မနုၤဃိလၢနမၤဟးလီၤမၢ်ဝဲဒၣ် evidence သ့ၣ်တဖၣ်န့ၣ်လဲၣ် နတၢၤလီၤဝဲဒၣ်ကိးဘျီ နတၢၤလီၤဝဲဒၣ် glass ဝၤကွာ်သ့ၣ်တဖၣ် ခီဖျိလၢယပျံၤတၢ်မနုၤနၤ ယပျံၤလၢပှၤကချုးန့ၢ်ယၤ drinking driving မနုၤနၤ အဃိန့ၣ် ယပျံၤတၢ်အဃိဒီး ယတၢၤလီၤလီၤဒီး နပျံၤတၢ်ဂ့ၤ နတပျံၤတၢ် နတၢၤလီၤလီၤန့ၣ် တၢ်ကမၣ်န့ၣ် ကဘၣ်အိၣ်လံ. ဘၣ်ဆၣ်န့ၣ် တၢ်ကမၣ်တခါန့ၣ် မ့ၢ်ပှၤတဟံးအီၤဘၣ်နီၤ သုဘၣ်ဆိကမိၣ်အံၤ တၢ်ကမၣ်တခါန့ၣ် ပှၤတဟံး ပှၤဟံးလီၤလၢ driver license တအိၣ်ဘၣ် insurance clean insurance expire ဘျီဒီး အကဲအတၢ်နာ်န့ၢ်လီၤသး ပြးမၤအတၢ်နာ်န့ၢ်လီၤသးအဃိန့ၣ် အဝဲမၤနၢ်စိၤတၢ်ဒီးပှၤသံ အဃိန့ၣ် တဲမိၢ်န့ၣ် ကဲဒၣ်က့ၤလၢ accident သံ အဃိန့ၣ် အထးခိၣ်ဟဲဖျီၣ် ပလံၤတဲဝဲဒၣ်က့န့ၣ်မ့ၢ်နီၤ ပၢၤကီၢ်န့ၣ်တဲဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် အန့ၣ် accident န့ၣ်တအိၣ်ဘၣ်နီၤ ယဆိကမိၣ်နအိၣ်ခိးနာ်က့လၢတဲမိၢ်ပှၤကွဲးအဝံၤသီတဘျီနာ်က့ ယဆိကမိၣ် အဟဲထီၣ်ကဲလီၤသးနီၤ တၢ်ပှၤတဂၤအုၣ်သံကျၢ်သံလၢနလဲၤကွဲးန့ၣ် ဃုမတၤဒုးကဘၣ်လဲၣ်မ့ၢ်ညါ တတၢတဘျီမးနကွဲးတဖျါဒီး အဒိမ့ၢ်နကွဲးမ့ၢ်ဖျါနာ်က့န့ၣ် ပှၤကမၤလီၤဘၢ ပှၤကမၤလီၤဘၢနတၢ်ဂ့ၢ်တၢ်တၢ်လီၤ တလီၤဆီဘၣ်နီၤ ခံဘၣ်ပၢလီၤ အဃိန့ၣ် ယဆိကမိၣ်လၢဒီပုၢ်ဝဲၢ်သု န့ၢ်တၢ်ဆၢတခါအံၤ သုမ့ၢ်အိၣ်ခိးလၢခဲကနွံပှၤမ့ၢ် close ဝဲဒၣ် case ဘျီမ့ၢ်ကမၤကဲလဲၣ်နီၤ အိၣ်ခိးကနၣ်ဒီး I'm good, I'm good. ကိးညါလၢယ internet က့ၤမၤဒၣ်က့ၤတၢ်နီၤ ယတဲတၢ်ခါမ့ၢ်ဝံၤတကၠိၢ်ဖိလီၤ ယကက့ၤတဲဒၣ်က့ၤ Ukraine Russia ဖဲမုၢ်ကအုန့ၣ် ယတဲတဲယတၢ် internet န့ၣ်ဘၣ်အဃိန့ၣ် ယကဘၣ်က့ၤတဲသီတဘျီလီၤ ဝံသးစူၤလီၤ ဒီပုၢ်ဝဲၢ်နီၤ အမိၢ်တဂၤန့ၣ်ဒုး တလိၣ်တဲလၢအဂ့ၢ်ဘၣ်နီၤ အမိၢ်တဂၤန့ၣ် သုဆိကမိၣ်စၢ်ကွၢ်တယၢၤ တဲမိၢ်အမိၢ်တဂၤန့ၣ် အမိၢ်တဂၤန့ၣ် တလိၣ်တဲလၢအဂ့ၢ်ဘၣ်နီၤ နဖိသံ အဖိသံဝံၤ မးတလီၢ်ခံ အီ ပှၤတဲအမိၢ်မး ယက့ၤသ့ၣ်နီၣ်ဒါက့ၤ မဟါကအု ယတဲတၢ်ဂ့ၢ်တခါယါလၢ အကၠီအပီၢ်ရီတဂၤန့ၣ် မနုၤမတၤ အခီဖျိလၢအမိၢ်န့ၣ် မၤကွံမၤကွၢ်တၢ် မၤကွံကွၢ်တၢ်အဃိန့ၣ်န့ၣ် ခဲခဲန့ၣ် အကၠီတဂၤနာ်က့န့ၣ် လီၤမၢ်ပံၤနီၤ အတဆဲးဆိးကျိးလၢဝဲဒၣ် ထနတၢ်မလၢ ထနတၢ်မတၤဒၣ် ပှၤကွဲးပျၢ်သ့ ပှၤကွဲးပျၢ်သးလံနီၤ ပှၤတနၢ်ဃုာ်လၢၤဘၣ် ပှၤတဟဲပၢၢ်နီတဂၤလၢၤဘၣ် အကစၢ်အီၤဒုဒီး အဲၣ်ဒိးဂုာ်ကျဲးစၢးဝဲက့နာ်က့ ခဲခဲအံၤန့ၣ် ပှၤကညီလၢအဂုာ်ကျဲးစၢးဒၣ်လဲၤလူၤကျါန့ၣ် အခီပညီတအိၣ်ဘၣ်နီၤ အကဲဝဲဒၣ် ကဲထီၣ်ထွံၣ်အ့ၣ်ကိးဂၤဒဲးလီၤမးနီၤ ပှၤတသူအီၤနီတဂၤဘၣ် န့ၣ် ဖဲဖဲန့ၣ် တဲမိၢ်အမိၢ်န့ၣ် ဘၣ်မနုၤဃိလၢနကွၢ်ထနတၢ်တမုာ်ဘၣ်လဲၣ်မ့ၢ်ဧါ နတစဲးဘၣ်လဲၣ် သးတသ့ၣ်ညါအီၤဘၣ် အကဲမတၤလဲၣ် မနုၤမတၤလဲၣ် တသ့ၣ်ညါဘၣ်မ့ၢ်ဧါ အဃိန့ၣ် သးတစဲးအီၤဘၣ် အဃိန့ၣ် သးတကဲဒုးကဲအီၤလၢသးပီၢ်ရီဘၣ် ဘျီဒီး မ့မ့ၢ်လၢပှၤတဲအီၤဒီး မ့ၢ်ကဲန့ၣ်ဟီဒုန့ၣ် မ့ၢ်ကဲန့ၣ်ဟီဒုန့ၣ် နပီၢ်ရီလၢခဲခဲနငါဂၤမး နလဲၤသ့ၣ်ညါကလီၤ ပှၤသံကွၢ် အီဘျီတဲဝဲဒၣ် ပလံးဒုးနဲၣ်သးဝဲဒၣ် ပီၢ်ရီတဂၤထံဆါလီၤကနါလီၤတဲဝဲဒၣ် မၤတၢ်တီတီလိၤလိၤလီၤ လိၤလိၤဘျၢဘျၢလီၤ တၢ်ပှၤတဖှဲးဃီပှၤတပူၤဃီနီၤ ယကွဲးသုးထံဒီး နီၤလီၤသးကကွဲၢ်ကွဲၢ်ကွဲၢ်ဖဲန့ၣ် တၢ်ဂ့ၢ်လီၤမၢ်ပံၤလီၤမ့ၢ်ဧါ အဃိတလိၣ်နတဲ ပှၤကဟးဃုအါထီၣ်တၢ်ဂ့ၢ်တၢ်ကျိၤ ပှၤမၤလီၤတံၢ်န့ၣ် တလိၣ်မၤထီတၢ်လၢၤဘၣ်တဲ ထီထီၣ်လံဒီးတၢ်ခဲလၢာ်န့ၣ် သးအးလီၤလၢပၢၤကီၢ်စုပူၤလီၤမ့ၢ်နီၤ တဲမိၢ်မိၢ်ဒီးတၢ်ခဲလၢာ်န့ၣ် သု သးအးလီၤလၢပၢၤကီၢ်စုပူၤနီၤ ပှၤဘၣ်မူဝဲဒၣ်စုပူၤန့ၣ် ကမၤတၢ်ဝဲအဃိန့ၣ် ပဝဲဒၣ်ယိၤ ပှၤယိၤကီၢ်ပှၤကၠီၣ်တဲၣ်ဖိ ပဘၣ်နာ်အီၣ်ဝဲဒၣ်စုအီၣ်နာ်အီၣ်ဝဲဒၣ်ပၢၤကီၢ်တဲဝဲဒၣ် ဆိကမိၣ်ဝဲယဲနီၤ ပှၤဖိသၣ် ပှၤဖိဒံဖိသၣ်လၢခဲခဲအဒိၣ်ထီၣ်လၢယိၤကီၢ် ခဲခဲကျါ ယနူၤပၢၢ်နၢ်ပၢၢ်တၢ်နီၤ ဘၣ်ဃးလၢအဝဲဒၣ် ယိၤအတၢ်ဘျၢတၢ်သိၣ်တၢ်သီန့ၣ် အဝဲသ့ၣ်တပီၢ်ခဲဝဲတဒိၣ်ဝဲတမၤဘၣ်နီၤ အဃိန့ၣ် အဝဲမၤလၢ ပှၤသးပှၢ်ကၠိကျါန့ၣ် အဝဲအတၢ်စူၢ်တၢ်နာ်အိၣ်က့န့ၣ်မ့ၢ်နီၤ ဒ်သိးယတဲဒ်မ့ၢ်နီၤ case န့ၣ် အဝဲဒၣ်ကဲအိၣ်ဒီဒူၣ်မ့ၢ်နီၤ အဃိန့ၣ် အဝဲကဲထီၣ်တၢ်မၤလိဖးဒိၣ်တခါညါနီၤ တဲမိၢ်အတၢ်သံဂ့ၢ်ခါန့ၣ် လၢခံဒီးမ့တမ့ၢ်ဂ့ၤ တမ့တမ့ၢ်ပှၤလၢအမံၤဒိၣ်သၣ်ဒိၣ်မံၤဟူသၣ်ဟူဒီး ဟးနၢ်စံၣ်ဟးနၢ်ကၠိဒီး မ့ၢ်ဆိကမိၣ်ဒီးအဒုၣ်အဒါဒီးအိၣ်လၢကပၤထံးလၢအသကိးတဂၤန့ၣ်ဒီးဝံၤဒီးနီၤ ဘျီတၢ်ဂ့ၢ်တခါလၢပှၤတဲဝဲဒၣ်တဲမိၢ်န့ၣ် အလဲၤဝဲဒၣ် special service ယါ ဒ်သိးလၢပှၤလဲၤလီၤဒီးလဲၤဘိန့ၢ်ပှၤသံလၢအီၣ်သံးပှၤညီလီၤဒီး ပှၤမ့ၢ်မိၣ်သးမံဒီး ပှၤကပှ့ၤမံဒီး နကဘၣ်မံအၢ တၢ်ဂ့ၢ်တခါန့ၣ် ပလံးတဲဝဲဒၣ်အတမ့ၢ်ဘၣ်တဲဝဲဒၣ် တၢ်ကျါန့ၣ် အတမ့ၢ်ဘၣ်မ့ၢ် အကဲဝဲဒၣ်လၢပှၤဟးတဲနၢ်ကၠိတၢ်လီၤတဲဝဲဒၣ်တခါန့ၣ် တဘၣ်ဃးနီတစဲးဘၣ် တဲမိၢ်န့ၣ်သံလၢ accident လီၤနီၤ အဃိန့ၣ် ဒီပုၢ်ဝဲၢ်တဲဘၣ်မ့ၢ်သးကဲန့ၣ်လီၤ အကတၢၢ်ကတၢၢ်န့ၣ် တဲမိၢ်န့ၣ်သံလၢ accident လီၤ အိၣ်ခိးကွၢ်မ့ၢ်တသုမ့ၢ်တနာ်ဘၣ်န့ၣ်နီၤ ခဲခဲဒၣ်တဲဝဲလၢမ့ၢ်အါန့ၢ်န့ၢ် accident န့ၣ် တအိၣ်ဘၣ် ပလံးတဲဝဲဒၣ်ကဲန့ၣ် အဃိသတးန့ၣ် တလိၣ်တဲအါလၢၤဘၣ် ပှၤလဲၤကွဲးနာ်က့ ပှၤလဲၤကွဲးနာ်က့ အကၠိအသီအဘျီတဆံနာ်က့န့ၣ် တၢ်တခါန့ၣ်လီၤ အဃိသတးန့ၣ် မၤနံၤလီၤနီၤမ့ၢ် က့လီၤ က့လီၤ တလိၣ်တဲအါလၢၤဘၣ်နီၤ အဃိန့ၣ် ဆိကမိၣ်တဲမိၢ်အဂ့ၢ်န့ၣ် sad news everything because of sad news, sad news ဒီပုၢ်ဝဲၢ် ပတၢ်ဟးဒ် sad ပှၢ်လီၤမ့ၢ်နီၤ ပှၤကိးဂၤဒဲးသးအုးလီၤ ယကတဲတၢ်ကစီၣ်ခါန့ၣ် ပလံးထးခိၣ်ဘ့ၣ် ဟဲဖျိးထီၣ်ကဲလံဘျီန့ၣ် ပှၤမ့ၢ် close ခဲန့ၣ် က close ဝဲကဲလဲၣ် သုဆိကမိၣ်နီၤ အဃိသတးန့ၣ် တၢ်အုၣ်ကီၤသ့ၣ်တဖၣ်န့ၣ် တဲဝဲဒၣ် အခီပညီအိၣ်တခီပညီအိၣ်နီၤ အဃိန့ၣ် အဝဲဟံးန့ၢ်ဝဲဒၣ်လၢ အသံကွၢ်ဒၣ်ပှၤလၢအိၣ်ချံပူၤသ့ၣ်တဖၣ်န့ၣ်ဒီး ပှၤကတဲနၤ ပှၤအိၣ်ဟုၣ်တၢ်မ့ၢ်ဧါ ပှၤမ့ၢ်မၤသံန့ၣ် ပှၤကတဲနၤ ပှၤမၤသံတၢ်နီတဂၤနီၤ ပှၤတတဲဘၣ်ပှၤလၢတၢ်ဖိခိၣ်အီၤဒီး ပှၤကွံာ်လီၤပှၤနခိၣ်သၣ်ဃံတက့မ့ၢ်ဧါ ပှၤ က့ပှဲၤကိးကွဲၢ်လီၤ နကွၢ်ထီၣ်အိၣ်ခိးပှၤနခိၣ်တၢ်ဖိခိၣ်န့ၣ် နဆိကမိၣ်သကိးမ့ၢ်နီၤ နကဘၣ်ဟံးဝဲဒၣ်လၢပှၤတဲနၤန့ၣ် ပှၤတဲနၤန့ၣ် ပှၤတဖှဲးဃီ ပှၤတဒူၣ်ဃီလဲၤလဲၤဒီးမ့ၢ်ဧါ အဃိ no way လီၤ နတမၤနၢၤတၢ်ဘၣ်နီၤ နထဲကၠီၤလၢတၢ်မ့ၢ်တၢ်တီနာ်က့န့ၣ် တမၤနၢၤတၢ်ဘၣ် အဃိသတးန့ၣ် အဃိသတးနီၤ ဒီပုၢ်ဝဲၢ်နီၤ ဟဲ update တဲမိၢ်အဂ့ၢ်ဒ်န့ၣ်လီၤ ပကထံၣ်လိာ်သးလၢလီၢ်ခံတဘျီတၢ်ကစီၣ် မ့ၢ် update သးလီၤဆီမ့ၢ်အိၣ်မ့ၢ်နီၤ မ့မ့ၢ်လၢယဆိကမိၣ်လၢ case တခါအံၤဒုးလၢဟဲဖျိးထီၣ်လၢမဟါတနံၤန့ၣ် ပလံးဟဲဖျိးထီၣ်လၢအကိာ်ပူၤကဲန့ၣ်ဒုးတၢ် ယကနၣ်လၢခီၣ်ထံးလံၤလံၤတၢ်ဂ့ၢ်သ့ၣ်တဖၣ်န့ၣ် ယကနၣ်လၢခီၣ်ထံးတလိၤတလိၤအါအါဘၣ်မ့ၢ် တလိၤညါညါအါဘၣ်န့ၣ် ယဆိကမိၣ်အကတၢၢ်န့ၣ် ကမ့ၢ်ကဲန့ၣ်န့ၣ် ကမ့ၢ်ကဲလီၤ နာ်က့တကတၢၢ်ဒံးဘၣ်နီၤ အိၣ်ခိးကွၢ်ဒံး ဘၣ်သ့ၣ်သ့ၣ်လၢအဝဲမဟါစကါနီၤ တၢ်လီၤကမၢကမၣ်ကအိၣ်ထီၣ်တမံၤမံၤလၢတၢ်ဘၢၣ်တီၤဒီး ပတဲတဘၣ်က့ဘၣ်တၢ်ခါန့ၣ် အတၢ်အီၤဒုးတဝံၤဒံးဘၣ်ဆိဒီး ပအိၣ်ခိးကွၢ်ဒံးနီၤ မ့မ့ၢ်လၢလီၤစဲးကဲတၢ်ကစီၣ် update သးဒီးပလံးဒုးတဲဝဲဒၣ်ဒ်န့ၣ်လီၤ တၢ်ဘျုးဒိၣ်မးလၢသုဒိကနၣ်တၢ်ဒဲး ဒိကနၣ်တၢ်ကိးဂၤဒဲး ပကထံၣ်လိာ်သးလၢခဲမုၢ်ဆ့ၣ်ခဲတဆ့ၣ်အသီတဘျီဒီးနီၤ နၤလၢအဂ့ၤ.